ဟါလၢအဂ့ၤ ဒီပုၢ်ဒီဝဲၢ်တမူတကိးသ့ၣ်တဖၣ် ကိးဒံကိးဂၤဒဲးနီၤ, အဝဲဒၣ်တဟါညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢအပူၤကွံာ်ခံသီသၢသီတခါ, တၢ်ကစီၣ်တခါန့ၣ် ယတလဲၤထံၣ်ချုးဘၣ်နီၤ, ဒီးမ့ၢ်အဝဲဒၣ်ပှၤကွၢ်တၢ်ကစီၣ်သ့ၣ်တဖၣ်မ့ၢ်သုသ့ၣ်ညါထွဲလံအတဲတဘၣ်ဒံးဘၣ်. တၢ်ကစီၣ်တခါန့ၣ် ဘၣ်တၢ်ကွဲးလီၤဝဲဒၣ်လၢ Manager Online ကွဲးလီၤဝဲဒၣ်ဖဲလါထီၣ်အသီ 15 2022, တၢ်ဆၢကတီၢ်န့ၣ် ဂီၤခီ 6 နၣ်ရံၣ် 49 ပနံးန့ၣ်လီၤ. တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်အခိၣ်တီလၢယိၤကျိာ် တဲဝဲဒၣ် บึ้มปริศนาสนั่นท่าขี้เหล็กสองครั้งซ้อน กลุ่มควันพุ่งสูงเจ็บสาม တဲဝဲဒၣ်လၢ မ့ၣ်ပိၢ်ပိၢ်ထီၣ်ဝဲဒၣ်လၢတၢ်ဆံၣ်လ့းအဝ့ၢ်န့ၣ် ခံဖျၢၣ် ခံဘျီတပျၢ်ဃီတဲဝဲဒၣ်, ဒီးဖဲတၢ်ပိၢ်ထီၣ်ဝံၤအလီၢ်ခံန့ၣ် တၢ်ကစီၣ်တဲဝဲဒၣ်လၢ မ့ၣ်အူခုၣ်လံလူမးလီၤ, ဒီးမ့ၣ်ပိၢ်ပိၢ်ထီၣ်တဘျီညါအံၤန့ၣ် တၢ်ကစီၣ်တဲဝဲဒၣ်လၢဘၣ်ဒိဝဲဒၣ်ခဲလၢာ်န့ၣ် သၢဂၤန့ၣ်လီၤ. တၢ်တခါအံၤန့ၣ် ယဆိကမိၣ်သးလၢ မ့ၢ်ကလဲၤဘၣ်ထွဲဘၣ်ဃးလိာ်သးဒီးအဝဲ မၠၣ်ဝတံၤ ဖဲအပူၤကွံာ်တၢ်ဂ့ၢ်န့ၣ်ခီတဲတဘၣ်ဘၣ် ဘၣ်မနုၤအဃိသတးလဲၣ် မၠၣ်ဝတံၤ နာ်က့န့ၣ် အဝဲအိၣ်လၢကီၢ်ဆၢက့လီၤ, မ့ၢ်ဝ့ၢ်ဖးဒိၣ်တဖျၢၣ် အအံၤန့ၣ် လဲၤယါကဒီးဝဲဒၣ်လၢတၢ်ဆံၣ်လ့း မ့ၢ်စ့ၢ်ကီးဝ့ၢ်တဖျၢၣ်လၢအိၣ်လၢကီၢ်ဆၢ ဘၣ်ဆၣ်နာ်က့ဒီး အလိၤလိာ်သးဒီးယိၤအကီၢ်ရ့ၣ်န့ၣ် တဂၤတဘ့ၣ်, မၠၣ်ဝတံၤခီန့ၣ်ဒီးတၢ်ကီၢ်ရ့ၣ်, မ့မ့ၢ်လၢတၢ်ဆံၣ်လ့းခီန့ၣ် လၢ เชียงราย အကီၢ်ရ့ၣ် ယဆိကမိၣ်သးပှၤမၤတၢ်မ့ၢ်ကမ့ၢ်တဒူၣ်ဃီအံၤတဲတဘၣ်ဘၣ်, ဘၣ်ဆၣ်နာ်က့အသုဝဲသ့ၣ်တဖၣ်အတၢ်မၤန့ၣ်ဒီး အလဲၤလီၤဂာ်လိာ်သးမ့ၢ်နီၤ. တၢ်ကစီၣ်အခိၣ်တီဖီလာ်တဲဝဲဒၣ်လၢ ท่าขี้เหล็กเกิดเหตุระเบิดปริศนาสนั่นท่าขี้เหล็กสองครั้งซ้อน ห่างสะพานมิตรภาพไทยเมียนมาไม่ถึงกิโล กลุ่มควันพวยพุ่งเห็นแต่ไกล เบื้องต้นมีรายงานคนเจ็บสาม คาดเป็นระเบิดแสวงเครื่อง ฝีมือกลุ่มต่อต้านรัฐบาลทหาร တဲဝဲဒၣ်လၢမ့ၣ်ပိၢ်န့ၣ် ပိၢ်ထီၣ်ဝဲဒၣ်ခံဖျၢၣ်နီၤ လၢတၢ်ဆံၣ်လ့း ကၠီကၠိလီၤဝဲဒၣ်သးဒီးတၢ်ရ့လိာ်မုာ်လိာ်အတိၤနီၤ, ယိၤဒီးပယီၤတၢ်ရ့လိာ်မုာ်လိာ်အတိၤန့ၣ် တတုၤ 1 ကံလိနီၢ်ဆိဘၣ် တဲဝဲဘူးခါတံၢ်ကလာ်လီၤ. ဝံၤဘျီန့ၣ်ဒီး ဖဲတၢ်ပိၢ်ထီၣ်ဝံၤအလီၢ်ခံန့ၣ် တၢ်ကစီၣ်ခိၣ်တီဖီလာ်တဲဝဲဒၣ်လၢမ့ၣ်အူခုၣ်ထီၣ်န့ၣ် နကွၢ်ကၠိဖျါမးဖးယံာ်ညါန့ၣ်လီၤ. မ့မ့ၢ်လၢတိခိၣ်တပတီၢ်န့ၣ်ဒီး တဲဝဲဒၣ်ပှၤဘၣ်ဒိဘၣ်ထံးန့ၣ် အိၣ်ဝဲဒၣ်သၢဂၤနီၤ, ဒီးမ့ၣ်ပိၢ်လၢဘၣ်တၢ်လဲၤပာ်လီၤန့ၣ် တၢ်တယာ်ဝဲဒၣ်ကမ့ၢ်ဝဲမ့ၣ်ပိၢ်လၢဘၣ်တၢ်မၤဃးဝဲဒၣ်ဒီးတၢ်ဆၢကတီၢ်န့ၣ်လီၤ. ဒီးပှၤလၢအမၤတၢ်န့ၣ် ဘၣ်တၢ်တယာ်ဝဲဒၣ်ကဘၣ်မ့ၢ်ပှၤလၢအထီဒါဝဲဒၣ် မင်းအောင်လှိုင် န့ၣ်လီၤ. အဒီးလီၤတံၢ်လီၤ. ပှၤလၢအထီဒါ မင်းအောင်လှိုင် အတၢ်မၤလီၤ. ပှၤလၢမ့ၢ်တထီဒါဘၣ် ပှၤတမၤနီတဂၤဘၣ်နီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢ ပှၤမၤတၢ်ကစီၣ်န့ၣ် ဒိးန့ၢ်ဘၣ်ဝဲဒၣ် တၢ်ကစီၣ်လၢမ့ၣ်ပိၢ်န့ၣ် ပိၢ်ထီၣ်ဝဲဒၣ်လၢသဝီတဖျၢၣ် ယိၤကိးဝဲဒၣ်လၢ บ้านมะกาหัวคำ တၢ်လီၢ်ဃီန့ၣ်လၢတၢ်ဆံၣ်လ့း ကီၢ်ပယီၤ တဲဝဲဒၣ်ဒ်န့ၣ် ကၠီကၠိလိာ်သးဒီး အဝဲဒၣ်ယိၤကီၢ်န့ၣ် အတိၤဝံသးစူၤ တၢ်ရ့လိာ်မုာ်လိာ်အတိၤန့ၣ်တယံာ်ဘၣ် တဲဝဲဒၣ် ကဲဝဲတိၤခံဘိတဘိ လၢအခီတဲာ်ဝဲဒၣ်ထံကျိဖဲဖဲန့ၣ်န့ၣ် တတုၤ 1 ကံလိဘၣ် တဲဝဲဒၣ် တၢ်ကစီၣ်န့ၣ်ဒီး ဘၣ်တၢ်ပာ်ဖျါဝဲဒၣ်လၢလါထီၣ် တၢ်ကဲထီၣ်သးန့ၣ် 9 5 2022 တၢ်ဆၢကတီၢ်န့ၣ်ဒီး မုၢ်နၤခီလံ မုၢ်နၤခီလံ ကတုၤ 8 နၣ်ရံၣ်လီၤ. အဝဲဒၣ် 7 နၣ်ရံၣ် 45 ပနံးလၢဟါခီလီၤန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တၢ်လီၢ်လၢမ့ၣ်ပိၢ်ပိၢ်ထီၣ်အလီၢ်န့ၣ် တီတီၢ်ဝဲဒၣ်ပှၤဆါတၢ်ပှ့ၤတၢ်အလီၢ်တတီၤတဲဝဲ အိၣ်ဘူးလိာ်သးဒီးကျဲ လၢကလဲၤဝဲနုာ်ဝဲဒၣ်လၢသီခါဖၠၣ်တဖျၢၣ်, သီခါဖၠၣ်တဖျၢၣ်န့ၣ် အဝဲအိၣ်ဒီး အဃိၣ်စွ့တကိး, အဃိၣ်ခါန့ၣ် တမ့ၢ်ဃိၣ်စွ့တကိးနီၢ်ကီၢ်ဘၣ်နီၤ, ကဲဃိၣ်တိာ်တၢ်လီၤ. တၢ်မ့မ့ၢ်လၢစွ့တကိးအဃိၣ်န့ၣ် ကဘၣ်အိၣ်လၢကီၢ်ပယီၤမ့ၢ်နီၤ, လၢဝ့ၢ်တကူၣ် အဝဲဟဲဆီလီၤဝဲဒၣ် ဃိၣ်စွ့တကိးအတိာ်န့ၣ် ဖဲသီခါဖၠၣ်တဖျၢၣ်အပူၤန့ၣ် မ့ၣ်ပိၢ်န့ၣ် ပိၢ်ထီၣ်ဝဲဒၣ်ဖဲဖဲန့ၣ်န့ၣ်, အဃိသတးန့ၣ် တဲဝဲဒၣ် ပတုၤလၢမ့ၢ်လၢမ့ၣ်ပိၢ်ပိၢ်ထီၣ်ဘျီန့ၣ်ဒီး တၢ်ဖိတၢ်လံၤလၢအအိၣ်လၢဆဲပူၤသ့ၣ်တဖၣ်န့ၣ် တၢ်ဆါတၢ်ပှ့ၤသ့ၣ်တဖၣ်န့ၣ်ဒီး ဟးဂူာ်ဟးဂီၤဝဲဒၣ်, မဲာ်ကလၤသ့ၣ်တဖၣ်န့ၣ် ပိာ်မုၣ်ပိာ်ဖးမး အဝဲ ခီပညီကဲထီၣ်တၢ်ဟးဂူာ်ဟးဂီၤ လၢဆဲတဖျၢၣ်န့ၣ် ဖးဒိၣ်ညါ ဝံၤဘျီန့ၣ် တဲဝဲဒၣ် ယိၤကွဲးဝဲဒၣ်ဒ်အံၤ หลังจากนั้นไม่นาน ได้เกิดเสียงระเบิดดังขึ้นอีกครั้งในบริเวณเดียวกัน ขณะที่เสียงระเบิดได้ยินมาถึงฝั่งไทย တဲဝဲဒၣ်ပိၢ်ထီၣ်ဝံၤတယံာ်ဒံးဘၣ်န့ၣ် တယံာ်ဒံးဘၣ်န့ၣ် ပိၢ်ထီၣ်ထးကဒါတဖျၢၣ်ဒီး လၢ area ဝဲန့ၣ်လီၤ တဲဝဲဒၣ် လၢ area ဝဲန့ၣ်လီၤ. အခီပညီန့ၣ် ပိၢ်ထီၣ်ထုးကလာ်ဝံၤဘျီတဖျၢၣ်န့ၣ်ဒီး ဖဲပှၤဖုးသံပျီၢ်ဂီၤအခါန့ၣ်ဒီး ပိၢ်ထီၣ်ကဒါတဘျီကဒီးထုးကလာ် မ့ၣ်ပိၢ်န့ၣ် တၢ်ကစီၣ်ကွဲးဒၣ်လၢတဲဝဲသီၣ်တုၤမးလၢယိၤကီၢ်ပူၤညါန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် မ့ၣ်ပိၢ်လၢအပိၢ်ထီၣ်ဝဲဒၣ်လၢတၢ်ဆံၣ်လ့းတကပၤ မၤဝဲဒၣ်ခံဖျၢၣ် ယဆိကမိၣ်သးန့ၣ် အမၤဝဲဒၣ်အဆၢမ့ၢ်ဟိတစဲးဖိဒုးဘၣ်ဒီးနကွၢ်ကဂ့ၤတစဲးဖိနၤ, တအိၣ်ခိၣ်တဖျၢၣ်နၤ ခီပညီကအုထီၣ်ထုးကလးဝံၤလီၤ ကအိၣ်ခိးတုၤလၢပၢၤကီၢ်အသုးသ့ၣ်တဖၣ် ဟဲဝံၤဘျီန့ၣ် နမၤကအုထီၣ်ပၠးကွၢ်နီတဖျၢၣ်ဒီး ယဆိကမိၣ်သးဝဲန့ၣ်ကလီၤကစဲးတဒုဂၤ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, မ့မ့ၢ်လၢ တၢ်ဘၣ်ဒိဘၣ်ထံးတခီန့ၣ် ခီပညီမ့ၣ်ပိၢ်အတၢ်ပိၢ်ထီၣ်တဘျီညါအံၤ တၢ်ကစီၣ်ပာ်ဖျါဝဲဒၣ်လၢပှၤဘၣ်ဒိဘၣ်ထံးတစှၤန့ၢ်ဒံးသၢဂၤဘၣ်, မ့ၢ်ဝဲဒၣ် ပှၤသဝီဖိဒီး ပှၤဘၣ်မူဘၣ်ဒါ အဝံသးစူၤမ့ၢ်ဝဲဒၣ်ပှၤသဝီဖိလီၤ. တဲဝဲဒၣ်ပှၤဘၣ်ဒိသၢဂၤန့ၣ် ဝံၤဘျီန့ၣ်ဒီး တုၤမ့ၢ်လၢတၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤအိၣ်ထီၣ်ဘျီန့ၣ်ဒီး ပှၤလၢအဘၣ်မူဘၣ်ဒါသ့ၣ်တဖၣ် ကရီလဲၤဆှၢဝဲဒၣ် ပှၤလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ် သၢဂၤန့ၣ်လၢ အဝဲဒၣ်တၢ်ဆံၣ်လ့း တၢ်ဆါဟံၣ် ခီပညီကရီကဒးလဲၤဆှၢဝဲဒၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ်လၢတၢ်ပိၢ်ပိၢ်ထီၣ်တဘျီညါအံၤ ဖဲမ့ၣ်ပိၢ်ပိၢ်ထီၣ်ဝံၤအလီၢ်ခံန့ၣ် တၢ်ကစီၣ်တဲဝဲဒၣ်လၢမ့ၣ်အူသ့ၣ်တဖၣ်န့ၣ် ကဲၤထီၣ်, ဒီးတၢ်ခုၣ်သ့ၣ်တဖၣ်န့ၣ် ခုၣ်ထီၣ်မးဝဲဒၣ် ခုၣ်လံလူကလးလီၤ. ဝံၤဘျီန့ၣ်ဒီး လီၤတံၢ်လီၤ ပှၤဘၣ်မူဘၣ်ဒါမ့ၢ်သုးဧါ မ့ၢ်ပၢၤကီၢ်သ့ၣ်ညါဘၣ် ဟဲပၢထီၣ်ကယၢ်ပာ်ကလး, အဝဲဒၣ်ဟဲကွၢ်ဟုၣ်ကွၢ်စူၤ ဟဲ control ဝဲဒၣ်တၢ်လီၢ်တၢ်ကျဲလၢမ့ၣ်ပိၢ်ပိၢ်ထီၣ်အလီၢ်န့ၣ်, ဒီးဃုသ့ၣ်ညါဝဲဒၣ်မ့ၣ်ပိၢ်န့ၣ် မ့ၢ်အမ့ၢ်မတၤဒုအမ့ၣ်ပိၢ်လဲၣ်, ဒီးဘၣ်တၢ်သ့ၣ်ညါက့ၤဝဲဒၣ်လၢခံန့ၣ် တဲဝဲမ့ၢ်မ့ၣ်ပိၢ်တခါလၢဘၣ်တၢ်မၤဃးဝဲဒၣ်ဒီးနၣ်ရံၣ် แบบตั้งเวลา ယိၤတဲဝဲဒၣ်, အဃိသတးဒီးန့ၣ် တဲဝဲပှၤဘၣ်မူဘၣ်ဒါပၢၤကီၢ်သုးသ့ၣ်တဖၣ်မ့ၢ်ဂ့ၤ ပၢၤကီၢ်သ့ၣ်တဖၣ်မ့ၢ်ဂ့ၤန့ၣ်ဒီး အဝဲဒၣ်ပျၢ်လီၤဝဲဒၣ်အပှၤန့ၣ်လၢဟးဃုလူၤဖီၣ်ဝဲဒၣ် ပှၤလၢအမၤတၢ်ဒ်အံၤသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်ကစီၣ်တဲဝဲဒၣ်လၢလီၤဂာ်လၢ အဝဲဖီၣ်ပှၤတချုးနီတဂၤဘၣ်, ဖီၣ်ဝဲဒၣ်တချုးနီတဂၤဘၣ် ဒီးတၢ်ပိၢ်ထီၣ်တဘျီညါအံၤ အဝဲတဲဝဲဒၣ်လၢ ပှၤတအိၣ်နီတဖုဘၣ် လၢကဟဲထီၣ်ပာ်ဖျါသးလၢတဲဝဲဒၣ်ယမၤ ယမၤ ကကန့ၣ်န့ၣ် တအိၣ်နီတဖုဘၣ်. အဃိသတးဒီး တုၤမ့ၢ်လၢပှၤတဟဲပာ်ဖျါထီၣ်သးနီတဂၤဘၣ်အဃိန့ၣ် တဲဝဲဒၣ် တၢ်ပိၢ်ထီၣ်တဘျီညါအံၤဒီး တဘၣ်တၢ်သ့ၣ်ညါဝဲဒၣ်ဘၣ်န့ၣ်လီၤ. အခီပညီမ့ၢ်ကၠီၤသူဧါ မ့ၢ်ကၠီၤဝါ မ့ၢ် PDF ဧါ မ့ၢ်မတၤဒုလဲၣ်တဲတဘၣ်ဘၣ်နီၤ အတၢ်ဖံးတၢ်မၤန့ၣ် ပှၤတသ့ၣ်ညါဘၣ်နီၤ ခီဖျိလၢ အဝဲမၤဝဲဒၣ်ဝံၤဘျီန့ၣ် တပာ်ဖျါထီၣ်အသးဘၣ်န့ၣ်လီၤ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤနီၤ တၢ်လၢတဲဝဲဒၣ်တၢ်ဆံၣ်လ့းအဝ့ၢ်န့ၣ် ပှၤလၢအထီဒါဝဲဒၣ်ပယီၤသုးသ့ၣ်တဖၣ်န့ၣ် ပကတဲတ့ၢ်မးလၢအသုဝဲအတၢ်ဟူးတၢ်ဂဲၤန့ၣ် ဆူၣ်ဝဲဒၣ်န့ၣ် ဖဲအပူၤကွံာ်တဘျီ ဖဲလါ February ဖဲတနံၣ်ညါအံၤလီၤ ဖဲနံၣ်ထီၣ်သီအံၤလီၤ လါ February န့ၣ်တဘျီ ဖဲန့ၣ်ခါန့ၣ်ဒီး ဒ်သိးဒီးပသ့ၣ်ညါအသိးန့ၣ် ယတဲလီၤလၢတၢ်ကစီၣ်လံစ့ၢ်ကီး ပှၤလၢအဟဲထီၣ်ဆီၣ်ထွဲဝဲဒၣ်မ့ၢ် online သ့ၣ်တဖၣ်န့ၣ် လဲၤပာ်ဖျါထီၣ်ဝဲဒၣ်အသး လၢကျဲမုၢ်ခိၣ် ဒီးဖဲန့ၣ်ခါန့ၣ်ဒီး ပာ်ဖျါထီၣ်သးကီး ဟ့ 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 ဆၢကတီၢ်ခါန့ၣ် အခီပညီဒီးကကိးဝဲဒၣ်လၢ မင်းအောင်လှိုင် long live မင်းအောင်လှိုင် ဧါသ့ အခီပညီန့ၣ် ပထံၣ်ဃုာ်ဒီး ပယီၤသုးသ့ၣ်တဖၣ်န့ၣ် အတၢ်ပၢတၢ်ပြးလီၤဒ်န့ၣ်မးနီၤ ဘၣ်ဆၣ်နာ်က့တဲဝဲဒၣ် ဖဲအသုဝဲကိးပသူကိးပတီၤစံးထီၣ်ပတြၢၤ အကီၢ်ခိၣ်လီၤစိၤလီၤထီ မင်းအောင်လှိုင် တဂၤ ဖဲတယံာ်တမီၢ်ဘၣ်နီၤ ဘၣ်ယါအီၤထံၣ်လီၤကစဲးဖဲန့ၣ်န့ၣ် တဲဝဲတစှၤန့ၢ်ဒံးခံဂၤဘၣ် သံဝဲဒၣ်ဖဲန့ၣ်န့ၣ်လီၤ. အဃိသတးဒီးတဲဝဲဒၣ်တၢ်ဆံၣ်လ့းန့ၣ်ဒီး ပှၤလၢအဟူးဂဲၤသ့ၣ်တဖၣ်ထီဒါဝဲဒၣ် ပယီၤသုးသ့ၣ်တဖၣ်န့ၣ် လၢပသ့ၣ်ညါဘၣ်န့ၣ် တဲဝဲဒၣ်အိၣ်ဝဲဒၣ်ဖဲန့ၣ်တဘျီ အခီပညီဖဲလါ February တဘျီ ဒီးလါ May အံၤတဘျီန့ၣ်လီၤ. အဃိသတးဒီးန့ၣ်ဒီး ဘၣ်တၢ်တယာ်ဝဲဒၣ်မ့ၣ်ပိၢ်ပိၢ်ထီၣ်တၢ်တဘျီညါအံၤ ကဘၣ်မ့ၢ်ဝဲဒၣ်ပှၤလၢအထီဒါဝဲဒၣ်ပယီၤသုးသ့ၣ်တဖၣ်န့ၣ် အတၢ်ဖံးတၢ်မၤလီၤ. ဝံၤဘျီန့ၣ် ယိၤကွဲးဝဲဒၣ်ဒ်အံၤ อาจจะต้องการแสดงพลัง เนื่องจากรัฐบาลทหารเมียนมาได้แจ้งให้กลุ่มต่างๆ ในประเทศตอบรับเพื่อเข้าร่วมการเจรจาสันติภาพในวันเดียวกันนี้ด้วย တဲဝဲဒၣ်ဖဲအသီ 10 အပူၤကွံာ်န့ၣ်ဒီး ဒ်သိးဒီးပသ့ၣ်ညါအသိးလီၤ. မင်းအောင်လှိုင် န့ၣ် ကွဲးဝဲဒၣ်ကလုာ်ဒူၣ်လၢအဖီၣ်တၢ်စုကဝဲၤသ့ၣ်တဖၣ် ပှၤလၢအမၤ NCA သ့ၣ်တဖၣ် လၢကလဲၤပာ်ဖျါထီၣ်သး အခီပညီန့ၣ် အကတၢၢ်တနံၤလီၤ ဖဲတၢ်တနံၤန့ၣ်. အဃိသတးန့ၣ် ပှၤမၤတၢ်ကစီၣ်န့ၣ် တယာ်ဝဲဒၣ်လၢပှၤလၢအမၤပိၢ်ထီၣ်တၢ်တဘျီညါအံၤ ခံဖျၢၣ်တဒူၣ်အံၤန့ၣ် ဘၣ်တဘၣ် ကဒုးသ့ၣ်ညါ ကဒုးထံၣ်ဝဲဒၣ်လၢ ပဝဲဒၣ်သ့ၣ်တဖၣ်အံၤ ပတထံၣ်ဃုာ်ဒီးနတၢ်ကွဲမုာ်ဘၣ်. အခီပညီန့ၣ် ပတူၢ်လိာ်တသ့ဘၣ် မင်းအောင်လှိုင် အတၢ်ကွဲးတဘျီညါအံၤန့ၣ် အဃိသတးန့ၣ်ဒီး ဘၣ်တၢ်တယာ်ဝဲဒၣ်လၢကမ့ၢ်ဘၣ်ဖုး ပှၤသ့ၣ်တဖၣ်န့ၣ် အခီပညီပှၤလၢအတူၢ်လိာ်ဝဲဒၣ် ပယီၤသုးအတၢ်ဖံးတၢ်မၤတန့ၢ်ဘၣ်သ့ၣ်တဖၣ် အတၢ်ဟူးတၢ်ဂဲၤန့ၣ်လီၤ. အဝဲန့ၣ်ဒီးဒ်သိးဒီးယတဲန့ၣ်လီၤနီၤ ကဲထီၣ်ဝဲဒၣ်လၢမဲဆီးဝံၤ လဲၤကဲထီၣ်ဝဲဒၣ်လၢတၢ်ဆံၣ်လ့း ဝ့ၢ်လၢအအိၣ်ဘူးလိာ်သးဒီး ကီၢ်ဆၢကီၢ်ဆၢဒ်န့ၣ် ယဆိကမိၣ်သးလၢ အအိၣ်ဒီးအအိၣ်တဘျုးတီၤမး ဘၣ်ဆၣ်နာ်က့ဒီး အဒိၣ်ဒိၣ်န့ၣ်ဒုးအိၣ်ဝဲဒၣ်ခံတီၤအံၤလီၤ. ဒိၣ်ဒိၣ်ဒုးအိၣ်ခံတီၤလီၤ မ့မ့ၢ်လၢအဂၤဖးဒီး အိၣ်ဝဲဒၣ် တဆံးတက့ၢ်ကကန့ၣ်မး. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်လၢလါထီၣ်အသီ 10 လံ ဘၣ်ဆၣ်နာ်က့ဒီးတနံၤညါခီန့ၣ် 13 သီလံ ယဟံးန့ၢ်ဒီးယဟဲဒုးသ့ၣ်ညါကဒါက့ၤ တမူတကိးပှၤကွၢ်တၢ်ကစီၣ်သ့ၣ်တဖၣ်အစဲးခံတစဲးဖိဝံသးစူၤနီၤ. ပာ်ဖျါဒုးသ့ၣ်ညါဆိဘၣ်စၢၤပှဲၤအံၤလီၤ. တၢ်ဘျုး.